ကီၢ်, ဖီၣ်လဲၤလိာ်. ဘၣ်သးမံၤ ဖၢန့ၣ်အယၤသံဒီး အဃိန့ၣ် နဖီၣ်ဖၢန့ၣ်ဝဲ ဘၣ်သးတဲဒၣ် အဝဲလူၤကွၢ်ကျ့လီၤ. လၢကီၢ်လီၤဝါလီၤလၢကီၢ်ယဲလဲၣ်, Starcade, ဆါလီၤလးစ့, ကီၢ်လၢ Starcade နီၤ, SK, ကီၢ်လၢဖုမီၤနီၤ SK, ကတၢၢ်ပှဲၤယဲလၢတၢ်လီၢ်လၢ စးထီၣ်လၢအိၣ်ဖျဲၣ်ထီၣ်, တုၤလၢခဲအံၤန့ၣ် ပထံၣ်ဘၣ်မဲာ်တၢ်ခဲအံၤလီၤ. မဟါကတနွံအံၤန့ၣ် ပသ့ၣ်ညါလၢဘၣ်လၢအိၣ်လၢတၢ်ဆါဟံၣ် ဒီတနွံညါ, တနွံဘျဲၣ်မးနီၤ. ပစံးဘျုးအဖိဖိသးဒီး ခဲအံၤန့ၣ်ဟဲက့ၤလီၤဘၣ်လံ, အဝဲအမိၢ်ဒီးပၢ်ဟဲစိာ်လၢတၢ်လုၢ်ဟံၣ်ပူၤ အဲၣ်ဒိးဟ့ၣ်နၤလံာ်စီဆှံဖိတဆၢလီၤ. တၢ်အ့းဖ့းသူး 22 ဆၢဖိ 6 န့ၣ်, ဆှၢဖိဒံဖိသၣ်လၢအကျဲဧိၤကပူၤန့ၣ်တက့ၢ်, ဒီးတုၤအသးပှၢ်ဒီးတဟးဖးဒီးအီၤဘၣ်. နဖိခွါအိၣ်နသးခုယဲ, သးခု, သးခုလၢသးခုဝံၤဝံၤတမ့ၢ်ဘၣ်. အခဲအံၤန့ၣ် parenting မး ကဲထီၣ်မိၢ်ပၢ်လံ. အဃိဒီးယဃ့နၤတၢ်အၢၣ်လီၤ, ဘၣ်ဟ့ၣ်အတၢ်အၢၣ်လီၤမး. တၢ်လၢ လံာ်စီဆှံအလီၢ်လံၤတကထြူၢ်ပူၤမ့ၢ်ဂ့ၤ, အသီမ့ၢ်လၢပစိၤခဲအံၤန့ၣ် တၢ်ခဲလၢာ်ဘၣ်အိၣ်ဒီးတၢ်အၢၣ်လီၤလီၤ. မ့ၢ်ခံဂၤလၢာ်လီၤ တဲတဘျီ, မ့ၢ်သုအၢၣ်လီၤအီလီၤသုသးလၢ သုကလုၢ်ဒိၣ်ထီၣ်သုဖိခွါ လၢကစၢ်ယွၤဟ့ၣ်လီၤသု လၢထူတၢ်သ့ၣ်ညါထူဂ့ၢ်ယွၤအကျိၤ ဒ်ပစံးတၢ်အသိး လၢတၢ်ထီၣ်သရိာ်စိမိၤအပူၤ လၢတၢ်သူၣ်ခုသးခုအပူၤစ့ၢ်ကီးဧါ. ကစၢ်, ယထံၣ်ဘၣ်ပှၤတနီၤနီၤဟဲပာ် ဟဲမၤ baby dedication ဝံၤလီၤမး. ခဲအံၤန့ၣ် လံာ်စီဆှံလံာ်ကတိၤဒိသိၣ်လိပှၤ နဘၣ်ဆှၢအီၤလီၤ. ဒီးနီၢ်ဆံးခါ နဘၣ်ဆှၢ ဘၣ်ဆှၢ ဘၣ်ဆှၢတုၤလၢအမ့ၢ်သးပှၢ်သနာ်က့ တုၤလၢသးပှၢ်ဒၣ်လဲာ်. အခီပညီန့ၣ် တၢ်လၢအမၤလိန့ၢ်ဘၣ်ဝဲတၢ်သ့ၣ်ညါထူသ့ၣ်ညါယွၤန့ၣ် ထံကီၢ်ဝဲတၢ်လီၢ်ပျံၤဒိၣ်ကတၢၢ်လီၤ. ပှၤဟီၣ်ခိၣ်ဖိ တသ့ၣ်ညါက့ၤ ယွၤလၢအမ့ၢ်တၢ်ဘၣ်တ့ကစၢ် တချုးလၢမ့ၣ်အူအီၣ်ဒံး အဝဲ California, Los Angeles သုကထံၣ်ဘၣ် Hollywood တၢ်ပိာ်မုၣ်တဂၤန့ၣ် အဝဲကတိၤတရီတပါကစၢ်ယွၤ, ယဆှၢလီၤန့ၢ်သုလၢ group chat နီၤ, God creator ယွၤလၢပှၤတဲလၢတၢ်ဘၣ်တ့ကစၢ်န့ၣ် အမၤတၢ်တသ့နီတမံၤဘၣ်, zero ဟ့ၣ်ဝဲအမၤ zero မး, ပဝဲဒၣ်န့ၣ်တမ့ၢ်ဒ်န့ၣ်, ပလုၢ်ဒိၣ်ထီၣ်ပဖိမုၣ်ဖိခွါသ့ၣ်တဖၣ်လၢတၢ်သ့ၣ်ညါထူသ့ၣ်ညါယွၤ, အဝဲန့ၣ်မ့ၢ်တၢ်ကူၣ်သ့အခီၣ်ထံးအဒိၣ်ကတၢၢ်န့ၣ်လီၤ. အဃိဒီး ပအဲၣ်ဒိးဆၢဂ့ၤဆၢဝါစ့ၢ်ကီး ပလံၤခွါ SK, Starcade လၢတၢ်ဖူလၢသိလီၤ. အဝဲန့ၣ်ပာ်ဖျါထီၣ်ဝဲတၢ်ဘၣ်ဆိၣ်ဂ့ၤဆိၣ်ဝါ, စီၤပၤစီၤဒၤဝံးသိၣ်လိပှၤ, နဖှူယခိၣ်လၢသိ, ယလီခီနဖျၢၣ်ပှဲၤလုာ်ကွံာ်လီၤ. ထဲတၢ်ဂ့ၢ်ဒီးတၢ်ဘျုးတၢ်ဖှိၣ်န့ၣ် ကလူးဖိယခံတစိၤဒၣ်ယၤ, ဒီးယကအိၣ်ဆိးလၢယွၤဟံၣ်လီၤစိၤလီၤထီလီၤ. ကဟဲစီၤပူၤလီၤ. Policy, policy ဒီး ဖိခွါဖိဒီး ကဲ ပကဘၣ်ထုကဖၣ်, ပစံးဘျုးက့ၤနၤ ပၢ်အိၣ်လၢမူခိၣ်, မ့ၢ်ဂ့ၤဒ်လဲၣ်တနံၤညါအံၤန့ၣ် ပအိၣ်ဒီးတၢ်လုၢ်ဒိၣ်ပှ့ၤဒိၣ် လၢကစၢ်သးဘိယွၤဟ့ၣ်သါဝဲဒၣ် ဟံၣ်ဖိဃီဖိတဒူၣ်အံၤ လၢအမ့ၢ်ဝဲဒၣ် တၢ်မၤစ့ၢ်ဒီးမၤသးဘိ, တဘျီအခါန့ၣ် အဝဲသ့ၣ်ဒုးတုၤတဖျီသးအၢၣ်လီၤအသးလၢ ယွၤပှၤကညီအမဲာ်ညါ, ကဲဒီးကစၢ်ဆိၣ်ဂ့ၤဒၢလီၤတၢ်သးအချံအသၣ်ဖိဒီးဒိးန့ၢ်ဘၣ်ဖိခွါ အဝဲၢ်ကိတဂၤ ပလုၢ်ထီၣ်ပာ်စီဆှံအီၤလၢကစၢ်ခီၣ်ထံးမဲာ်ညါလီၤ. ဒီးပဘါထုကဖၣ်ဆၢဂ့ၤဆၢဝါအီၤတဘျီဃီလီၤ. အတၢ်ဒိၣ်ထီၣ်, ကစၢ်သးဘိယွၤကဆိၣ်ဂ့ၤအီၤ, တၢ်ဆူးတၢ်ဆါလၢအဘၣ်ဒီးခီဖျိဝဲ, မၤဟဲက့ၤတနွံလၢဝဲလၢတၢ်ဆါဟံၣ်ဒီတနွံညါ, ဒီးဟဲက့ၤလီၤဝဲလၢဟံၣ်, ပစံးဘျုးနၤလီၤ. ကသံၣ်ဖီကသီဖီၣ် လီၤဆီဒၣ်တၢ်နုၢ်ထံ, တၢ်နုၢ်ထံလၢအအိၣ်အီဝဲဒီးထံဖိနိဖိခဲလၢာ်, ကစၢ်သးဘိယွၤကဖှူဘၣ်လၢအစိကမီၤလၤကပီၤ, ကဒိၣ်ထီၣ်ဘၣ်ဝဲကအိၣ်ဆူၣ်အိၣ်ချ့ဒ်ပှၤဂုၤပှၤဂၤအသိး, ဒီးတကးဒံးဘၣ် နကဆိၣ်ဂ့ၤက့ၤမိၢ်ပၢ်ခံဂၤ, ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးနကဆိၣ်ဂ့ၤလီၤဆီဒၣ်ပၢ်နီၢ်ကစၢ်ဒၣ်လၢတၢ်ဖံးတၢ်မၤ, ကစၢ်သးဘိယွၤကဆိၣ်ဂ့ၤက့ၤအစုထံၣ်န့ၢ်တၢ်ဖံးတၢ်မၤ တမံၤလၢ်လၢ်, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ပာ်လီၤက့ၤပလံၤခွါစတၢ်ခ့ ဒီးအမိၢ်ဒီးအပၢ်ခဲလၢာ် နစုပူၤဃုာ်ဒီးပှၤလၢအဘၣ်ထွဲဒီးအီၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢကစၢ်သးဘိယွၤတကးဒံးဘၣ်, အဝဲသ့ၣ်ကမ့ၢ်ဟံၣ်ဖိဃီဖိတဒူၣ်လၢကဲထီၣ်စ့ၢ်ကီးတၢ်ကွၢ်လိအလၢထူလၢပှၤတစိၤဃီဒီး အကျါမၤစၢၤက့ၤန့ၣ်တက့ၢ်. တၢ်လၢကစၢ်ယ့ၣ်ၡူးခရံာ်မံၤပစံးဘျုးဒီးပဃ့နၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. What a four star. စ့ က့ၤလီၤ. ဟဲထီၣ်ဘၣ်ယၤဝံၤလံ.